ပမ့ၢ်မၤ ပမ့ၢ်ကဲထီၣ်လၢ တၢ်ဘၣ်ဖှီၣ်သူၣ်ဘၣ်ဖှီၣ်သးန့ၣ် ဖဲလၢကန့ၢ်ဘူၣ်န့ၢ်ဘါန့ၣ် ကဲက့ၤလၢတၢ်ဒဲးဘးအိၣ်ထီၣ်က့မး ခါန့ၣ် မ့ၢ်ဒ်န့ၣ် ဘၣ်ကနၣ်လၢ ခံခါသၢခါ ပှၤမံၤပှၢ်ကဘၣ် ဟ့ၣ်ကူၣ်ဟ့ၣ်ဖး ဖိဒံဖိသၣ်ဒီးကဘၣ်ကနၣ် ပှၤမံၤပှၢ် ဒ်န့ၣ်ညါ တူၢ်လိာ်ခီဆၢ မ့ၢ် အန့ၣ် ဟါလီၤခီ ဟါလီၤခီ ပတသ့ၣ်ညါ တၢ်ခီၣ်ထံးခီၣ်ဘိအလီၢ်လဲလီၢ်က့ ပတသ့ၣ်ညါဒံးတခါန့ၣ်န့ၣ်, ယပသ့ၣ်ညါဘျီဒီး ပတိစၢၤလၢသးစ့ၢ် ဒ်န့ၣ်လီၤလီၤ. မ့ၢ် ဒ်န့ၣ်ယါ, တၢ်ဘျုး, တၢ်ဘျုးနီၤ ဖါတံၢ်, အန့ၣ်ဒ်န့ၣ်ယါ, ဒ်သိးဖါတံၢ်တဲန့ၣ်, တခါန့ၣ် ယဆိကမိၣ်ကဲဒၣ် ကစၢ်သးကါ ယဆိကမိၣ်ကဲဒၣ်လၢအဂ့ၤ မုၢ်ဂၤဖါတံၢ်အဖံဖု, တခါန့ၣ်န့ၣ် တၢ်သံကွၢ်အီၤကါန့ၣ် ကဲဒၣ်လၢအဂ့ၤ, တၢ်လၢတၢ်ဖံးတၢ်မၤတမံၤတကးဂ့ၤန့ၣ် ကဘၣ်သ့ၣ်ညါဒၣ်လၢအခံ ဘၣ်တခါခါန့ၣ်န့ၣ် မ့ၢ်တတုၤလီၤထီၣ်ဘးန့ၣ် တၢ်ဖံးတၢ်မၤတခါန့ၣ်န့ၣ် အတကဲထီၣ်ဘၣ်န့ၣ်စ့ၢ် ဘၣ်ဘျီန့ၣ်, ယမိၢ်န့ၣ်န့ၣ် တၢ်မ့ၢ်ဆိကမိၣ်တယၢ်ယလီၢ်သး မ့ၢ်တုၤလီၤထီၣ်ဘးန့ၣ်န့ၣ် ဆိကမိၣ်ကကဲဘျုးကဲဖှိၣ်ဒီးပှၤကိးဂၤ မ့ၢ်ပမၤမ့ၢ်တကဲထီၣ် ပှၤလၢ အဖးသးလၢကတိစၢၤသွဲၣ်စၢၤသးမၤ လၢထဲဂံၢ်ထဲဘါလံ ခီဖျိသုးကျဲၤလၢတၢ်ဖးဖီလၢမ့ၢ်တတုၤလီၤထီၣ်ဘးဒီး ကဲထီၣ်တၢ်ဟးဂီၤက့ၤ တၢ်သံကွၢ်ကါ ကဲထီၣ်လၢအဂ့ၤတတုၤလီၤကစၢ်သးကါ ဒ်န့ၣ်ယါနီၤ, အန့ၣ်တၢ်နၢ်ပၢၢ်တၢ်ခီဖျိလံနီၤ တၢ်ဘျုးတၢ်ဖှိၣ်, အန့ၣ်နက တဲစံးကနၢ်ပၢၢ်ဒံးဧါ အဒ်နီၤ လၢကံၢ်မဲန့ၣ်န့ၣ် ဘၣ်ဖၣ်ပူၣ်အီၤတခါန့ၣ် တၢ်ဘူၣ်တၢ်ဘါန့ၣ် ဘၣ်ဖၣ်ပူၣ်ခံတီၤ, တၢတတီၤန့ၣ်လၢဇါမး ဇါန့ၣ် နယုၢ်စကျဲတခါလၢ နအါတက့ၢ်လၢကလုာ်ပှၤကညီ, ခီဖျိလၢ ပှၤဂၤဘၣ်ကလုာ်ကဃၢၤန့ၣ် အိၣ်ဒၣ်ဝဲတတီၤလၢ အခီလၢ စမၤခိၣ်အံၤပ့ၤကျဲန့ၣ်မး လၢဆိဖးဖုမၢလၢန့ၣ် ကမၤဝဲဒၣ်တတီၤနီၤ, လၢဝ့ၢ်ကံၢ်မဲ တူၢ်လိာ်ခီဆၢဝဲန့ၣ်, ဒ်လီၤအံၤ ဂၤ, ဟဲ ဒ်လီၤ တၢ်ဘျုးနီၤ, တၢ်ဘျုးလီၤ တၢ်ဘျုး, တဲစကံးစကီးစ့နီၤ နဂၤတမူ တဲစကံးစကီး, ဒီး မတၤတဂၤလီၤ မုၢ်ဂၤဖါတံၢ်လၢတၢ်သံကွၢ်အီၤကါ မ့ၢ်မ့ၢ်စးလီၤဘၣ်တၢ်လီၤတံၢ်ဒီး အလီၤတံၢ်လီၤဆဲးန့ၣ် ထိလီၤစးကါပှၤစ့နီၤ 0961469256 နီၤ, အန့ၣ်လၢကၠီယိာ်ဘၢနီၤ, တကဲထိကီးလၢ สถานีวิทยุ နီၤလၢ 0899550219 တူၢ်လိာ်ခီဆၢ တလၢဖီဒ်လီၤ နတၢ်ဆိမိၣ်ဆိကမိၣ်, လၢမ့ၢ်ယီၤခံဂၤ, လိၣ်လိၣ်လီၤလံနီၤ လၢမ့ၢ်ယီၤခံဝံၤလံနီၤန့ၣ်, တၢ်ဘျုးနီၤ, အံၤဂၤဖိလိာ်ဧါ, ဖိလိာ်လၢမ့ၢ်ယီၤခံဧါ, ဖိဆွ့လၢမ့ၢ်ယီၤခံ, ဖိဆွ့ဧါ, တၢ်ဘျုးနီၤ တၢ်ခဲလၢ စမၤခိၣ်အံၤပ့ၤလၢန့ၣ် ဖးဖှိၣ်ဝဲဒၣ် တကျိၤယဲတၢ်ခဲန့ၣ် ပမၤတဂၤ ပမၤတသ့ဘၣ် ကဘၣ်ဟံးစၢၤဖီၣ်စၢၤ တဘျုးဂၤတဘျုးဖုမး, တုၤလီၤလံ ဖိဆိ, တုၤလီၤတနီၤလံနီၤ, မ့ၢ်တဘျုးနီၤ. န့ၣ်တဘျုးလၢမဲာ်ယီၤခံ, မဲာ်ယီၤခံ ကဖံးခံလၢန့ၣ် ပန့ၣ်လီၤလၢန့ၣ်အိၣ်တနီၤလံ တုၤလၢ မုၢ်ဂီၤဒ်ဆၢ ဟဲက့ၤဆူထးနါတီၢ်ပူၤစ့ၢ်ကီးန့ၣ် မဟါပူၤဝဲစ့ၢ်ကီးရုၢ်ရုၢ်. န့ၣ်ဒ်န့ၣ် ပတၢ်ဟါညါပသ့ၣ်ညါတၢ်ခီၣ်ထံးခီၣ်လိၤ ဒီးတၢ်လီၤဃူကအိၣ်ဝဲနီၤ, တူၢ်လိာ်ခီဆၢ. တခါန့ၣ် အအိၣ်ဝဲဒၣ်တဘျုးစံၣ်မး, အိၣ်ဝဲဒၣ်တဘျုးစံၣ်ဒီး ဖဲခါန့ၣ်အိၣ်ဝဲဒၣ်စၢမၢတနီၤ, 10 ဘျဲၣ်တနီၤ အိၣ်တဘျုးစံၣ် ပှၤညီဖဲအိၣ်ပီၣ်လဲၣ်ဖဲန့ၣ် တပီအီၣ်ဘၣ် အမ့ၢ်အီၣ်ထံအီၣ်တပီအိၣ်လၢလၢန့ၣ် အိၣ်ဝဲဒၣ်ဆၢကျါလွံၢ်ကျါ, ခဲလၢာ်န့ၣ် ပှၤမၤတကၢ မ့ၢ်မ့ၢ်တဲလၢရၤန့ၣ် ရၤက့ ပှၤပျီထဲအီၤ ပှၤမၤအဂၤအစ့ၢ် 40 ဘျဲၣ်, တမ့ၢ်စံးမုၢ်န့ၣ် စံးမုၢ်န့ၣ် စံးပှဲၤဂၤလဲၣ် ပကီလဲၣ်, လွံၢ်စ့ၢ်န့ၣ်ညါ, စံးမုၢ်ဒီး တဘၣ်အံၤခါန့ၣ်န့ၣ် အကဲလီၤလၢတၢ်တိစၢၤစၢၤ တမ့ၢ်လၢပမၤတဂၤဘၣ်ဒီး ဒီပုၢ်ဝဲၢ်လၢ အအိၣ်လၢလၢ်လၢထါဒီး တိစၢၤစၢၤဂၤကဲဂၤကဲန့ၣ် တခီဖံလၢ ဘၣ်ကီညါလၢ အဆံးအါဆံးစှၤန့ၣ် ဝံသးစူၤနီၤ ခဲန့ၣ် ကတိၢ်တန့ၢ်ဘၣ်, ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်န့ၣ် ကကွၢ်တံၢ်တခါန့ၣ် တကဆှၢတၢ်ကစီၣ်တုၤလၢ ကစၢ်စီၤခါ ကစၢ်စီၤခါရၤလီၤဒီးထံၣ်ဒီးနီၤ ကစၢ်စီၤခါ တခဲ ဖးဒံးခဲန့ၣ် ကအိၣ်လၢဆံဃီဘၣ်ဒီး တခါန့ၣ် တမၤနီၣ်န့ၣ် ကတိၢ်တပီၢ်န့ၢ်လီၤစဘၣ်, အပှဲၤဂၤပှဲၤဂၤန့ၣ် မ့ၢ် တဘျုးနီၤ, တဘျုးနီၤ, တဘျုး တဘျုး, အိၣ်စံလၢတလီၤ, အိၣ်ခိးခီၣ်ထံးယါ, တဘျုး တဘျုး, ပၢၢ်ဒီးလၢအစီဒီးစးဒီးနီၤ, ကွၢ်နဂၤဒီးလဲၣ်, တဘျုး တူၢ်လိာ်ခီဆၢ, ယပာ်ဒီးလီၤ, ဒီး တဲစ့ၢ်ကီးဂၤထံၣ်ဒဲး, တဲစ့ၢ်ကီးဂၤထံၣ်ဂၤမီၢ်, အန့ၣ် ဒ်သိးန့ၣ် မၤ န့ၣ်ညါပတဲမၤတၢ်ကျဲဃ့ၢ်ထီၣ်အိၣ်လံ, ကျဲဃ့ၢ်ထီၣ် ဝဲယ တၢ်နၢ်ပၢၢ်အိၣ်လံ မ့ၢ်ဟါလီၤခီပတဲစ့ၢ်ကီး ပတသ့ၣ်ညါတၢ်ခီၣ်ထံးတၢ်ခီၣ်လိၤဘၣ်န့ၣ်, ပဆိကမိၣ် အိၣ်လၢန့ၣ်ဒီးဟဲဃ့အီၤဝဲတၢ်လၢဒ်အံၤက ပကဘၣ်ဆှၢလီၤဒ်လဲၣ်ကလၢကဟဲဃ့ဝဲ ပကလဲၤဆှၢဒ်လဲၣ်, ပတသ့ၣ်ညါတၢ်ခီၣ်ထံးခီၣ်လိၤဘၣ်န့ၣ် ဒ်န့ၣ်တဲတဲ န့ၣ်ဒ်န့ၣ်လီၤ, နၢ်ပၢၢ်နၢ်ပၢၢ်လံ, ဒ်သိးဖုတဲတဲန့ၣ် ဖုဟါလီၤခီဖျီဒိၣ်န့ၣ် အဆၢဒီးအခီၣ်ထံးန့ၣ်ဒ်န့ၣ်, မညီတသ့ၣ်ညါတၢ်ခီၣ်ထံး ပတသ့ၣ်ညါ ဝတ္ထုประสงค์ ဒံးဘၣ်လီၤလီၤ, မ့ၢ်သ့ၣ်ညါဘျီ ကစၢ်စခါ ဒ်သိးတဲဖုအမ့ၢ်ဖါတံၢ်လၢအဆၢဒီးကဒီးဆိကမိၣ် ပဘၣ်စံးဘျုးစံးဖှိၣ်မး ဒ်သိးလၢ အဟ့ၣ်ပတၢ်ဆိကမိၣ်တခါန့ၣ် ကဲတၢ်မၤလိလၢပဂီၢ်တမံၤ, မ့ၢ်မ့ၢ် ကဲတၢ်မၤလိပဂီၢ်တမံၤလၢ တခီခီလၢပှၤကညီလၢမံပှၢ်အဆၢ အကတီၢ်ခါန့ၣ် ပနၢ်ပၢၢ်ခီဖျိတပီလၢၤဘၣ် ဖဲလၢန့ၣ် မုၢ်ဂၤဖါတံၢ်ဖံဖုမ့ၢ်အိၣ်န့ၣ် အဟ့ၣ်ဝဲန့ၣ်န့ၣ် ကဲထီၣ်လၢအဂ့ၤ ကဲထီၣ်ပတၢ်စံၣ်ခီစံၣ်ညါ ကဲထီၣ်တၢ်မၤလိမၤဒိး ကဲထီၣ်တၢ်နၢ်ပၢၢ်ခီဖျိလီၤစး ဒီးတထံၣ်ဒီးက့ၤဒီး မ့ၢ် တူၢ်လိာ်ခီဆၢ အိၣ်ဒီးပလီၢ် လီၤ ဒ်ဖု ဒ်လီၤ. ဖု အိၣ်လၢပျီဒိၣ်န့ၣ်ဖု, န့ၣ်ဖုပျီဒိၣ်ပူၤ, န့ၣ်နၢ်ဟူဝဲ တိဒိၣ်စ့ၢ်ကီးသးယဲၢ် ဖု, မ့ၢ် စံးဘၣ်ဘၣ် ပစုစံးဒံးတဂ့ၤ, တဘၣ်စံးဒံးဘၣ်, အိၣ်ဘၣ်ဘၣ်. န့ၣ် ဒ်န့ၣ်ဖု, ဒ်န့ၣ်အိၣ်ဒံးဧါ. တဆိကမိၣ်ကမၣ်ဘၣ်, ပသးခု တမ့ၢ်, တဘျုးနၤ, တဘျုးနၤဖု, တဘျုးနၤဖု တမ့ၢ်တဆိကမိၣ်, တမ့ၢ်တဆိကမိၣ်ကမၣ်လၢသးဘၣ်. အန့ၣ်ဖုကနၣ်လၢ, ဖုဧၢ, ကနၣ်လၢကၠီယိာ်တဲက့ၤနၤတံၢ် ကနၣ်တံၢ်. ဖုတခါန့ၣ် တမ့ၢ်ဆိကမိၣ်ကမၣ်လၢသးဘၣ်, ပှၤကဲမံကဲပှၢ်န့ၣ် ဘၣ်ဘျီန့ၣ် ဆိကမိၣ်တၢ်စီတၢ်ဆှံ မ့တမ့ၢ်န့ၣ်န့ၣ် မ့ၢ်ထိၣ်စၢၤတဲစၢၤ တဲနကဲတၢ်လၢအဂ့ၤမး, ဘၣ်တဘျီဘျီန့ၣ် အဆၢဒိၣ်ကလံ, နၢ်ဟူဧါ, နနၢ်ဟူဧါ. ကၠီယိာ်ကလုၢ်ဆံးတကဲး, ကနၣ်မုၢ်နီၢ်ကဲး. ဖု, ဖုဧၢ, ဖုဧၢ, ဖုနၢ်ဟူဧါ. ဂၤအိၣ်ဂၤတီၤဂၤတီၤဒီး အဝဲအိၣ်လၢစးမၢဒီး ကဘၣ်တဲ, တဲကဖးတံၢ်လီၤ. န့ၣ် တဘၣ်နီတမံၤဘၣ်, တဘၣ်နီတမံၤဧါ. နတဲဒိၣ်ကဲ နတဲနၢ်ဟူ တဲဃီဖု, ယတခါယတဲဖးဒိၣ်လံမၢ ယကကိးပှၤကဲကဲလံကဲ ဆိကမိၣ်, ဒ်မ့ၢ်တၢ်စီတၢ်ဆှံစ့ၢ်န့ၣ် ပှၤမံၤပှၤပှၢ်မ့ၢ်ဆိကမိၣ်တယါဂဲၤ ဆၢထၢၣ်စံးကွၢ်အီၣ်ကၢန့ၣ် ကဲထီၣ်လၢအဂ့ၤ, ဒီးဖိဒံဖိသၣ် ဖိသၣ်ဖိမါတၢ်ဒီး စံးလီၤဘျါလီၤကွၢ်လီၤစ့ဝဲတဂ့ၤမး ကဲထီၣ်လၢအဂ့ၤ, ပစံးဘျုးစံးဖှိၣ်ဘၣ်ဖု တမ့ၢ်လၢပဆိကမိၣ်ကမၣ်လီၤစၢ်ဘၣ်, ဒီးအခါန့ၣ်, ဒီးတၢ်တဘျုးမံၤဒ်သိးဖုတဲခါန့ၣ်မး တဘၣ်က့ၤက့ၤဘၣ်ကီက့ၤဘုကလါလၢညါန့ၣ် တမ့ၢ်တၢ်ဘီၣ်တၢ်ညီဘၣ်. ပှၤက့ၤစု ပှၤကီဘုကလါဘၣ်မၢညါလၢပလဲၤဟံးက့ၤဘုလၢ ထိၣ်ခီၣ်ပူၤ စ့ၢ်ခီၣ်ပူၤလၢ လၢတၢ်စူၤလၢဘီၣ်စိခီၣ်ပူၤ တမ့ၢ်တၢ်ဘီၣ်ညီဘၣ်. ကစၢ်စီၤကၤတခါတပီၢ်နၢ်ဟူတဲ တဲန့ၣ်ခဲလၢာ်နၤ ကနၣ်လၢ วิทยุ ပူၤန့ၣ်ဖု, ကနၣ်က့ၤလၢ วิทยุ ပူၤန့ၣ်. မ့မ့ၢ်န့ၣ် တၢ်ဘျုးနီၤဖု, တၢ်ဘျုးဖးဒိၣ်လီၤ. တၢ်ဘျုးတၢ်ဆၢဆံ, က့ၤကနၣ်လၢဒၢပူၤန့ၣ်, အန့ၣ်ဖုလၢပျီဒိၣ်, ဖုပျီဒိၣ်, အဝဲဒၣ်ဆှၢဒီးကီၢ်ခံအလီၢ်ခီန့ၣ် အကတဲအကဲထီၣ်တၢ်ဆိကမိၣ်ဆိကမိၣ်, အမ့ၢ်တတဲထီၣ်ဝဲ ပတ အဂၤနၢ်ပၢၢ်ခီဖျိဒီးကၢ်ဒံးဘၣ် ပစံးဘျုးစံးဖှိၣ်. အဂ့ၢ်လၢဖုန့ၣ် ကၢ်မ့ၢ်တဒ်န့ၣ် တၢ်ဟါညါပတန့ၢ်တိၢ်ဒိၣ်လီၤသးဘၣ်. မ့ၢ်ညါ. ဒ်သိးဖုတဲမ့ၢ်ခီန့ၣ် ပဆိကမိၣ်ကဲထီၣ်လၢလိၣ်ဒိၣ်, လၢညါဘၣ်ဖီၣ်ဘုဘၣ်က့ၤစုသၢခီၣ် ဘၣ်ကီဘုလါ ဘၣ်မၢညါပလဲပံာ်ပလဲကွဲ ဘုလၢအလီၤလုၢ် ဘုလၢအလီၤလဲၢ်, ဘုလၢဇုၢ်ခီၣ်ဖိ ဘုလၢထီၣ်ခီၣ်ဖိ ဘုလၢဘီၣ်စိၣ်ခီၣ်ဖိ ဘုလၢတၢ်ကဝဲၤခီၣ်ဖိတခါန့ၣ်န့ၣ်, တၢ်လၢဘီၣ်စိၣ်တၢ်စိၤခီၣ်ဖိ မၢပလဲဘုဘုချံန့ၣ် တမ့ၢ်တၢ်ဘီၣ်ဘါဘၣ်. ဖဲလၢဒ်န့ၣ် ပဆိကမိၣ်အကဲတၢ်ဆိကမိၣ်တခါလၢဖိဒံဖိသၣ်စ့ၢ်ကီးန့ၣ် ပတန့ၢ်ပီၢ်နၢ်ဟူ ပတပီၢ်ခီဖျိတၢ်ကျါန့ၣ်ဘၣ် ရၢဘၣ်မး ဖဲလၢန့ၣ်ဖုဧါဖံဧါ, မ့ၢ်ကနၣ်ဝဲထယူကလုၢ်လီၤန့ၣ် နမ့ၢ်ဆိကမိၣ်တၢ်တမံၤဂ့ၤတကးဂ့ၤ, မ့ၢ်ဘီကုၢ်ဒီးအိၣ်ထီၣ်မ့ၢ်ထီၣ်ဝဲဒီး ကဲတၢ်သံကွၢ်ဖးကၢ် ကဲတၢ်လၢအဂ့ၤကတၢၢ်, ဒ်သိးဝဲဒၣ်လၢတၢ်ဖိတၢ်လံၤလၢဒီးကဆိကမိၣ် သံကွၢ်ကၢ်လၢသးထိၣ်ကၢတဲကၢ, ဒ်သိးလၢ ဖိသၣ်ဖိ ပဝဲဒၣ်ပဒိၣ်ဒီး ဒ်သိးလၢခံလၢမး ဒီးဘၣ်ခါန့ၣ် ပဂံၢ်ဘါအိၣ် တၢ်ဆိကမိၣ်, တၢ်ဆိကမိၣ်ဆိကမးန့ၣ်န့ၣ် တတုၤလီၤထီၣ်ဘးဘၣ်, ခိၣ်နူာ်ခိၣ်ဖျ့, တၢ်ပှၤမံၤပှၤပှၢ်လၢညါတဲထံၣ်ဘၣ်မုာ်မဲာ်လၢညါ ထံၣ်ဘၣ်လါမဲာ်လၢညါမး ဒီးအတၢ်ဆိကမိၣ်ကစၢၢ်, ပဝဲဒၣ်ကျါန့ၣ်န့ၣ် ပဘၣ်ကနၣ်တၢ်ကျါန့ၣ် ပှၤမံၤပှၤပှၢ်မ့ၢ်နၢ်ဟူဒီး တၢ်စီၣ်တၢ်ဆဲးတၢ်ကၠီၣ်တၢ်ကြီလၢဒီးကဘၣ် ကလီၢ်ဒီးခီၣ်က့ၤ မ့ၢ်တဒ်န့ၣ်ဘၣ်ဘျီန့ၣ်န့ၣ် ပဘျိဖးမံၤဘျိဖးပှၢ်န့ၣ် အိၣ်တခါန့ၣ် ပဘၣ်ဝံသးစူၤမၤဂၤဖးတံၢ်ဖံဖုယလီၤ. ကစၢ်သးကါနီၤ. မ့ၢ်ညါ. လၢညါ ပနၢ်ဟူလၢပှၤမံၤပှၤပှၢ် ပဖံနီၤ ပဖံပဖုလၢညါ ဒီးကံၢ်စုဖီၣ်ဘုတချီၣ်လီၤညါ ယလၢစဘံၣ်ခိၣ်ဒီးမၢကံၢ်က့ၤကီက့ၤဘုလါ ဘုလၢဃိာ်ခံ ဘုလၢဘၣ်ခံ ဘုလၢယလီၤ လၢလာ်လၢထါန့ၣ် ကဆိကမိၣ်ကဲဒၣ်လၢအတိၢ်ကတၢၢ်ထူၣ်တမံၤ. တူၢ်လိာ်ခီဆၢ. မ့ၢ်နၢ်ပၢၢ်တၢ်လီၤတံၢ်လီၤဆဲးန့ၣ် အပၢ်ဟးတအိၣ်ဘၣ်, အပၢ်ဟီဒိၣ်ဆံးလၢပတနၢ်တပၢၢ်လၢအသးလီၤ. တၢ်လၢဘုတခါ ပဆိကမိၣ်ကဲစါမး နအိၣ်နၤလၢလဲၤလၢလီၢ်ဒီးကဲစါကိးဂၤလီၤ. လၢတၢ်ဘၣ်မ့ၢ်တၢ်ဘၣ်ထံတုၤလၢပတဲပီၣ်လဲၣ်ပျၢၤမးလၢညါလံမး အိၣ်လၢပီၣ်လဲၣ်ပျၢၤပူၤလံနီၤ. ခဲအံၤန့ၣ် ပဆိကမိၣ်ထဲတကါလၢ သးခဲန့ၣ် အလိၣ်ဒိၣ်ကတၢၢ်တခါလၢပှၤကညီတခီခီပှၤကညီန့ၣ် ဘၣ်ဘျီန့ၣ်န့ၣ် ပကဘၣ်ထုးလီၢ်ဝီလီၢ်အသး သးခဲန့ၣ်န့ၣ် ပအိၣ်ဒ်သိးတၢ်ခါဒ်သိးလၢ တၢ်ဟဲစုဝဲမး စုဝဲလၢတၢ်စံတၢ်တိ တၢ်ဟဲစုဝဲလၢတၢ်စူၢ်တၢ်ဆါ တၢ်ဟဲစုဝဲလၢတၢ်ပီၣ်တၢ်တဲ အိၣ်ကီၢ်မံၤဖဲလၢန့ၣ် ပဘၣ်ထုးလီၢ်ဝီလီၢ်အသးကန့ၣ်လီၤလီၤ. နဟူကစၢ်သးကါ, နဟူ, လီၤမၢ်ခဲလၢာ်, သးခဲန့ၣ် ပှၤကညီတဘျုးစံးဘျုးကျါန့ၣ်န့ၣ် အတၢ်သဘျ့တအိၣ်လၢအမၤဆံးမၤဃုန့ၣ်အိၣ်ထီၣ်က့ၤ ဖဲလၢန့ၣ်ဒီး မ့ၢ်ဂ့ၤဖးတံၢ်ဖံဖုလၢ အနၢ်ဟူဘၣ်ပှၤမံၤပှၤပှၢ်ကလုာ်လၢပီၣ်လဲၣ်ပျၢၤဂ့ၤ အတၢ်တဲဒံၣ်တဲဒိလၢလုာ်ဖိထါဖိဂ့ၤ တခါန့ၣ်ဒီး နတၢ်မ့ၢ်ချံမ့ၢ်ဒါဒီး ဟ့ၣ်စိဟ့ၣ်စီ တဲဒံၣ်တဲဒိ တိထံၣ်တိကၠိက့ၤဝဲဒၣ်ကျါန့ၣ်တက့ၢ်နီၤ. တခါန့ၣ် ဖိလံၤန့ၣ် တိၢ်နီၣ်ဘၣ်လၢတၢ်ကိၢ်တၢ်ဂီၤဒီးမ့ၢ် တၢ်ကဘီကုၢ်ဟဲခုၣ်ဒီးတဘျုးလၢအမံၤ ဖဲလၢန့ၣ်ဒီး ပှၤမံၤပှၤပှၢ်လၢချုးဘၣ်ပှၤမံၤပှၤပှၢ် အလီၢ်အကျဲ လၢညါဒ်ခဲန့ၣ်ဒီး တၢ်တိထံၣ်တိကၠိ တၢ်တဲဒံၣ်တဲဒိမ့ၢ်ဂ့ၤဒီး ဟ့ၣ်စံၣ်ဟ့ၣ်စါဒီးပှၤမး. န့ၣ် ပဒီတစဲးဒီးလံနီၤ. တူၢ်လိာ်ခီဆၢ. ကလၢဖီဒ်လီၤမုၢ်ဂၤ, မုၢ်ဂၤဖီလီၤအံၤ, မုၢ်ဂၤပအံမိၢ်လၢဆူညါခံ, မ့ၢ်ဆိပၢမုၢ်ဂၤ, မ့ၢ်တဲဒၣ် နၢ်ဟူ နၢ်ဟူ, နၢ်ဟူ, မ့ၢ် ဒ်န့ၣ်နၤ အံၤနနၢ်ဟူတၢ်မုၢ်ဂၤ, တၢ်လၢညါန့ၣ် ဒ်သိးလၢ ဒ်သိးလၢညါပတဲဖိလၢပျၢၤလၢန့ၣ် နၢ်ဟူဘျီယၤမုၢ်ဂၤ, မ့ၢ် တခါန့ၣ် မၤလၢဒ်အံၤမုၢ်ဂၤ တခါန့ၣ် တၢ်သဘျ့အီၤဒ်လီၤ မၤစ့ဒ်လီၤဒီး မၤဖဲလၢမၤစ့မၤတဘျီညါတချုးဘၣ် ဆူညါခီန့ၣ်န့ၣ် တခါန့ၣ် အကဲဒ်သိးတၢ်မၤဒီမၤကးဒ်န့ၣ်လီၤလီၤ. အီၣ်ဘၣ်လီၢ်စုလီၢ်ခီၣ်ခိၣ်ဒီး နီၣ်ဘၣ်လီၢ်စါဒ်န့ၣ် နၢ်ဟူဧါ, ပတဲပကဲ ပှၤကိးပှၤညီယၤမ့ၢ် ပတဲဒၣ် တၢ်တအိၣ်စုမ့ၢ် တၢ်တအိၣ်လၢစုလၢခီၣ်ဘၣ်ဒီး အီၣ်ဘၣ်လီၢ်စုဃံၣ်ခီၣ်မူန့ၣ် နီၣ်ဘၣ်လီၢ်စါဒ် ပမံၤပပှၢ်လၢညါတဲပှၤဒ်န့ၣ်မ့ၢ် ဒ်န့ၣ်လီၤ. ဒ်န့ၣ်တဘျုးမုၢ်ဂၤ, တဘျုးလီၤမုၢ်ဂၤ, စးလၢပတဲပီလၢပျၢၤလၢညါတဲဝဲဒၣ် တက့ၢ်ကၢ်စီၤကါနၢ်ဟူဧါ, နၢ်ဟူ, ကၢ်စီၤကါ တဲဝဲဒၣ် ကလဲၤက စီၤပၤတဂၤနီၤ, စီၤပၤတဂၤ တၢ်ဃုအဒဲး, ဃုအဒဲး, သးဃု ဃုန့ၣ်အဒဲး ဃုအဖိခွါတၢ်ဖိမုၣ်ပှၢ်ယၤန့ၣ်ဂၤ, တဲဒၣ် ပှၤဟ့ၣ်အတၢ်လဲၤကၢ် တၢ်လဲၤဆီၣ်ညၣ်ဖိတဘိ တၢ်လဲၤဆီၣ်ပှၤဖိမုၣ်ဒီး တဲဒၣ် အ့ ညၣ်ဖိတဘိန့ၣ် သးကမၤဒ်လဲၣ်ကၢ်လီၤလၢ နအီၣ်ကူအီၣ်စံၣ်ကတၢၢ်ထူၣ် တနီၤနီၤကးဃ့အဝဲဒၣ် တနီၤနီၤမၤအုၣ်အဝဲဒၣ် အိၣ်ဝဲဒၣ်တဂၤလၢ အတၢ်စံးမး မ့ၢ်ဒ်န့ၣ်ဂၤန့ၣ် ညၣ်ဖိတဘိလၢနအီၣ်ဘၣ်ကစံၣ်န့ၣ် နတၢ်မၤဒိးဝဲဒၣ်တကဲတကဲ ဟးဒုးအပုၢ်ဝဲၢ်ကိးဂၤဖး ဒီးဝံၤတုၤမ့ၢ်လၢအထံၣ်ဘျီဒီး ဟးဒုးအပှၤဂၤန့ၣ် နဆူခံန့ၣ် ဘၣ်နီၣ်ဘၣ်က့ၤ ဘၣ်ဒုးအခိၣ်ခံကဒါဒီးန့ၣ် အီၣ်ဝဲဒၣ်လၢအစံၣ်အထုကတၢၢ်ထူၣ် ယမိၢ်ကဲခဲန့ၣ် ကဲလီၤသးတၢ်မၤဒီမၤကၤန့ၣ်တမံၤမး ဒ်သိးလၢ ပတဲဒ်သိးလၢပကဲပှၤကူပှၤကညီဖိအိၣ်လၢကစၢၢ်ကလိ အိၣ်လၢပီၣ်လဲၣ်နံၤ ဒ်သိးလၢ မုၢ်မဲဖိဃဲန့ၣ် ပှၤမုၢ်မဲဖိဃဲန့ၣ် ပဘၣ်တၢ်နးတၢ်ချံလီၤ အိၣ်တခါလၢဘၣ်မၤဒီမၤကၤဘၣ်တိၢ်ဒ်သိးန့ၣ်လီၤ. ကျိၣ်ဒိၣ်စ့စွါလၢပှ့ၤလၢပှဲၤန့ၣ် တဖိအိၣ်ဖိကဲဘၣ်နီၤ. ကစၢ်စီၤကၤနၢ်ဆၢကတီၢ်လၢလဲၣ်, ကတီၢ်လၢဒ်ရူရူစ့, မ့ၢ်ယလၢ, စတဲဒီးယလဲၤတဲ, လၢပ, ဝဲဒၣ်တမိၣ်တဲ, တမိၣ်တဲ, တမိၣ်တဲ သးတၢ်ကစီၣ်ဒီးတခါဒ်နီၢ်ကဘၣ်ဆၣ်န့ၣ်, ဖဲလၢပတဲ ဖးဖှိၣ်ဘုဒီးဟ့ၣ်ဒုးဒီပုၢ်ဝဲၢ်လၢန့ၣ်နီၤ, ခီဘံန့ၣ် အိၣ်ဒီးတခါလၢဒ်ပှၤကညီစ့ၢ်ကီးန့ၣ်, နဟဲစ့ၢ်အီၤ မတၤဖါတံၢ်ဧၢ, အဝဲဒၣ်, စ့ၢ်ကီးန့ၣ် နအိၣ်လၢကစၢၢ်ကလိၤန့ၣ် နပတိၢ်န့ၢ်ဘၣ်တၢ်ကိၢ်တၢ်ဂီၤလၢမ့ၣ်အူဖးဆါ, တခါန့ၣ် နပှၤဒိၣ်ပှၤပှၢ် ပှၤလၢဘီလၢမုၢ်န့ၣ် ဆိကမိၣ်, တယါဆိကမိၣ်ကမၣ်ပှၤအိၣ်ဝဲဒၣ်ရၣ် ဖဲလၢဒ်န့ၣ်န့ၣ်, ကဘၣ်ထၢၣ်စၢၤဘီစၢၤလီၤစး, ဖဲလၢဒ်န့ၣ်န့ၣ် ဆိကမိၣ်, စ့ၢ်ကီးန့ၣ် တဘျုးစံၣ်တဘျုးဃီလၢအဆံၣ်တအိၣ်, အဆံၣ်တအိၣ်အနါတအိၣ်ဘၣ်ဒီး ကဘၣ်ဖဲအဃုစ့ၢ်ကီးန့ၣ် ဘၣ်တမုာ်အဖဲအဃုလၢဘၣ်အိၣ်ဒၣ်က့ၤ, ဖဲလၢဒ်န့ၣ်စ့ၢ်ကီးန့ၣ် ပှၤကညီစၢ်ဒီပုၢ်ဝဲၢ်လၢအိၣ်မူကီၢ်အံၤဂ့ၤ, အဝဲန့ၣ် ပထံၣ်တၢ်ခိၣ်တၢ်နၢ်ဟဲဒၣ်ဝံၤမဲာ်ဒဲးန့ၣ်, ပှၤသးကလဲၤတမုာ်ဘၣ်မၤဃုစ့ၢ်ကီးန့ၣ်, အံသးဖူဘၣ်ရၢ်စကၤလၢကဘၣ်ဆ့မးမး သးတဟ့ၣ်လၢပှၤကညီန့ၣ် မၤဃုနီတတီၤလၢၤဘၣ်. နကနၣ်ဒီးဝဲ ပှၤကညီလၢအဆံၣ်တအိၣ်အနါတအိၣ် အမုၢ်မဲဖိဃဲလၢအဂံၢ်ဘါတအိၣ်ဘၣ်, အစုကဝဲၤတအိၣ်န့ၣ် နကနၣ်နတမုာ်မၤဃုန့ၣ် မၤဒီးန့ၣ် ကိးကတုၤ, အခါန့ၣ်, ဆိကမိၣ်မုၢ်ဂၤဖါတံၢ်ဧၢ အခါန့ၣ် ကဘၣ်ဆိကမိၣ်ပုၢ်ဖိဝဲၢ်ဖိ နဘၣ်ဆိကမိၣ်မုၢ်မဲဖိဃဲအဂီၢ်တက့ၢ်တက့ၢ်. တူၢ်လိာ်ခီဆၢ ဒ်လီၤ, လီၤ, အပလံၤတခါ COVID န့ၣ်လၢ တၢ်တမုာ်တပှဲၤလၢကလးလၢ တၢ်စီၣ်တၢ်ဆါလၢတၢ်ကၠူတၢ်ဆါခါန့ၣ်န့ၣ်, တၢ်ကၠူတၢ်ဆါခါန့ၣ်ကလးလီၤ, ဖါတံၢ်တဲန့ၣ်, COVID COVID တၢ်တခါန့ၣ် တမ့ၢ်တၢ်ကလီကလးဘၣ်, ကဲတၢ်ခုၣ်တၢ်လၢနီၢ်ကီၢ်တမံၤက့ၤ, ဘၣ်, ဘၣ် မ့ၢ်မ့ၢ်, တၢ်ပလီၢ်ပဒီကဲထီၣ်လၢအဂ့ၤတတုၤလၢ်ထံ ဒ်န့ၣ်တၢ်ဘျုးနီၤတံၢ်နီၤ. န့ၣ်ဒ်န့ၣ် နၢ်ပၢၢ်လံ, နၢ်ပၢၢ်တၢ်ဘျုး, န့ၣ်နီၤ တၢ်ဘျုးနီၤ ဒ်စးဖါတံၢ်ဟ့ၣ်ဝဲဒၣ်ဆိမိၣ်ဆိကမိၣ် တၢ်ပလီၢ်ပဒီန့ၣ် ကဲထီၣ်လၢအဂ့ၤ, ကဲထီၣ်လၢအဂ့ၤဒီး ဆိကမိၣ် ဒ်သိးခနၣ်လၢနယိတမုာ်ဘၣ် ဟးထီၣ်ဟးလီၤဘၣ်နီၤ တၢ်ခဲန့ၣ်ဒီး ကဲထီၣ်လၢအဘၣ်က့ၤနီၤ တၢ်စ့တၢ်ကျဲၤလၢထံလၢကီၢ် မ့ၢ်ဒီး လၢ အဝဲကဘၣ်တခါခါန့ၣ်န့ၣ် တၢ်လၢ တၢ်စူးတၢ်ဆါ တၢ်ပလီၢ်တၢ်ဘီခုၣ်တၢ်ကဲထီၣ်ဒၣ် တၢ်လၢအခုၣ်ထီၣ်ဒီး ပဖးဂ့ၤတသ့ ပဆိကမိၣ်ကမၣ်တသ့ ပဆိကမိၣ်ဆံးတသ့ဘၣ် ခီမ့ၢ်န့ၣ်န့ၣ် ပကဘၣ်တိၢ်ထံမံၤဂီၤစး ဒ်စးဖါတံၢ်တဲန့ၣ် မ့ၢ်စ့ၢ်ကီးတဲလီၤ. တၢ်ဘျုးဒ်စးလၢဟ့ၣ်ပတၢ်ဆိမိၣ်ဆိကမိၣ်ခီန့ၣ်မး. မ့ၢ် အိၣ်ဒံးဂၤဂၤဒံးဧါ, တိၢ်ဒိၣ်တိၢ်ကၠိ, ဖါတံၢ် ဖါတံၢ်ဟဲန့ၣ် အိၣ်ဖဲလဲၣ် ကစၢ်စးကါ, အိၣ်ဃိထံယဲၢ်, တၢ်ဘျုးနၤဖါတံၢ်, တူၢ်လိာ်ခီဆၢ ဖါဖံ อบต. န့ၣ် ဖါဖံ อบต. န့ၣ်စ့, ဖါဖံဝၣ်ပူၤစ့ယ့ ဖါလၢဝၣ်ပူၤန့ၣ် ကစၢ်ဒိၣ်, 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 အဂ့ၢ်ဖါတံၢ်န့ၣ် ကၢဖါတံၢ် မ့ၢ်တကၢဖါတံၢ်န့ၣ် တိၢ်ဒိၣ်လီၤစၢ်တၢ်ဟါညါဒီး, ဂ့ၢ်စံးဘျုး, ဂ့ၢ်စံးဘျုးစံးဖှိၣ်ဂ့ၢ်တလၢ วันเดียวพอ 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 21 ဘျုး တၢ်ဆါ ဟဲဒီးတစဲးဒီးအံၤ, တုၤလီၢ်ခီၣ်ဆၢ, လဲၤပာ်ဒီးလီၤ, နၢ်ဟူဧါ, လီၤ, ဟါ, မဲာ်ယီၤခံဂၤ မုၢ်ဂၤလၢမဲာ်ယီၤခံဒ်လီၤ. တဲပူၤဆွဲမုၢ်ကီၢ်တဲဝဲဆၢလံယၤ. အအိၣ်နီၤဒ်န့ၣ်. ซื้อมาได้มาสองลัง ได้มาจากไหน ဖၣ်ပူၣ်ဝဲလဲၤတၢ်လဲၣ်. အဖံဘၣ်နီၤ လၢဘၣ်မဲာ်ယီၤခံဂၤ. မ့ၢ်နၢ်ဟူဝဲ မ့ၢ်စူးအိၣ်စၢ်အိၣ်လၢကတိစၢၤမၤစၢၤဒီး လဲၤဖၣ်ပူၣ်ဖံဘၣ်မဲာ်ယီၤခံန့ၣ်နီၤ. ဒ်န့ၣ်ညါ. ဒ်န့ၣ်လီၤနၤပၢၢ်လံ, တၢ်ဘျုးနီၢ်မုၢ်ဂၤလၢ, တၢ်ဘျုးကျါလီၤ. န့ၣ်လၢမဲာ်ယီၤခံနီၤ န့ၣ်ကၠီမုၢ်ဂၤတဲန့ၣ်, မကီၢ်ဖူဆိၣ်အံၤ ဘိးဘၣ်ဝဲတဘျီလံက့ၤ. အိၣ်ဂၤဂၤဒံးဧါ တၢ်ဆၢကတီၢ် လဲၤရုၢ်ရုၢ်ဒံး လီၤ, ကၠီယိၤ, မံလၢ, ကစၢ်စခါ, မံလၢန့ၣ်, ကစၢ်စခါ, ဒ်လီၤ, မံဒ်လီၤဒ်လီၤ တၢ်တဟါညါပတဲဒ် ခီဖျိလိၣ်ကွၢ်မုၢ်ဟါလီၤ ပတဲကွၢ်ကါစ့ဒံးမး, စ့, တၢ်ဖးကၠါမ့ၢ်အိၣ်နီၤ, ဒ်စ့စ့, တၢ်ဘျုးကျါလီၤ, ကစၢ်စခါ, ဒ်လီၤ, ဟဲဒီးတစဲးဒီး ကနၣ်ဒီးတစဲးကစၢ်နီၤ တုၤလီၤခီဆၢ, ဒ်လီၤ. န့ၣ်ယီၤ, တိၢ်ထံတိၢ်ဆါအံၤ ဘၣ်ကၢ်လီၤစးလံ လီၤတံၢ်လံ ဘၣ်နီတမံၤ. ဘၣ်နီတမံၤ, မ့ၢ်ယီၤ, ဒ်န့ၣ်လီၤ, ကစၢ်စခါ, ဒ်လီၤ, မုၢ်ဂၤပှၤစဲးလံ, တဲစၢ်ပှၤမံဝဲပှၤစၢ်ဖါတံၢ်ဖု တဲဟါမး ကဲစၢ်လၢပှၤတမ့ၢ်ပှၤညီလၢတဲပှၤမံလၢပှဲၤ ပှၤမံတဲဝဲပှၤလၢပှဲၤ ပှၤတဲလီၤနၢ်ဟူတၢ်တမံတကးက့ၤန့ၣ် စံးကွၢ်ကၢ်ဒ့တုၤလၢထီၣ်ဘးအကဲတၢ်လၢ အဂ့ၤကတၢၢ်ထဲကဲဘျုးကဲဖှိၣ်ဒီးဖိလံၤ မ့ၢ်ယဆိကမိၣ်ဒ်န့ၣ် တခါန့ၣ် ဖါတံၢ်န့ၣ် တၢ်ဖးကၢ်မ့ၢ်တအိၣ်န့ၣ် ယဆိကမိၣ် ဘၣ်တခါခါန့ၣ်န့ၣ် တၢ်ဖုၣ်ထီကၠီလီန့ၣ် အူထီၣ်ဝဲစ့ၢ် ဖဲလၢန့ၣ် ဖါတံၢ်ဖးကၢ်တၢ်န့ၣ်န့ၣ် ပဘၣ်မၤဃူမၤဃီက့ၤ ဘၣ်ဒွဲက့ၤမး တခါန့ၣ် ဆိကမိၣ်ကဲဘၣ်စံးဘျုးစံးဖှိၣ်ဖုန့ၣ် စပှၤတၢၢ်လီၤ စပှၤတၢၢ် မ့ၢ် ကန့ၣ်လၢကဲ ပမ့ၢ်ပှၤညီလၢကတဲဒၣ်ကဲမံတဲပှၤတဲလီၤပှၤန့ၣ် န့ၣ်ဒီးဒ်န့ၣ်ညီနီၤ မ့ၢ် န့ၣ်ဒီးတၢ်ဘျုးတၢ်ဖှိၣ်နီၤ ကၠီယိၤ ပၢဒ်တစးဒံး တုၤလီၤခီဆၢ တလၢဖီဒ်လီၤ နံၤညါအံၤ လဲၤပာ်လီၤအံၤ စ့စ့ နၢ်ပၢၢ်လၢစးလံမး จบทุกอย่างเคลียร์เรียบร้อย ဒ်န့ၣ်လီၤ နၢ်ပၢၢ်လံ နၢ်ပၢၢ်လံ OK ဒ်န့ၣ် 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 တၢ်ဘျုးနီၤ တံၤနီၤ တၢ်ဘျုး အန့ၣ် ကၠီဒိၣ်နု ส่งท้าย တဲတဲလီၤတၢ်ကတၢၢ်ဝံၤဒီးဒ်န့ၣ်လီၤ. တၢ်မူကနၣ်စ့ၢ်ကီးဒီး န့ၣ်ခါန့ၣ် တၢ်မူကနၣ်စ့ၢ်လၢခီလံဒီး တၢ်ဘျုးနီၤ. ဒ်လဲၣ်ဖျၢၣ်လဲၣ် หยุดเชื้อเพื่อชาติ ဒီး အစီန့ၣ် လၢ YouTube ကတၢ်ဘၣ်ဝဲ သုကဃုကီၢ်ထံ အန့ၣ်နီၤ. တၢ်ဘျုးနီၤ ကစၢ်သးခါနီၤ တၢ်ဘျုး. တၢ်ဘျုး တၢ်ဘျုး ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ ဟဲကမုၢ်တုၤလၢဖုလၢဖံလၢပုၢ်လၢဝဲၢ်ကိးနီၢ်ဂၤဒဲးနီၤ တၢ်ဘျုး. တၢ်ဘျုးနီၤ. အန့ၣ် တစံးဘျုးစံးဖှိၣ်လၢကၠီယိၤနီၤ တၢ်ကီၢ်မံကီၢ်စၢ်န့ၣ် ပမ့ၢ်သ့ၣ်ညါခီၣ်ထံးခီၣ်လိၤန့ၣ်ဒီး ပအိၣ်ပဆိး ပအိၣ်ဒီးတၢ်တိစၢၤမၤစၢၤ စးခီ စးခီမး ပတဲဒ်လဲၣ် ပသူၣ်တုၤလီၤသးတုၤလီၤကိးလၢဂၤလီၤနီၤ. မ့ၢ်ကလၢဟါလီၤခီန့ၣ် ပတသ့ၣ်ညါတၢ်ခီၣ်ထံးခီၣ်လိၤ နၢ်ပၢၢ်ခီဖျိ လီၤတံၢ်လီၤဆဲးဘၣ်တနီၤ ခီခီဒီး အကဲထီၣ် ประเด็น ပကီ ประเด็น လၢပကဘၣ်တဲစကံးတဲစကီး ခီဒီးအဂ့ၤနီၤ လၢပစူၢ် ประเด็น ထီၣ် တၢ်ကီၢ်မံကီၢ်စၢ်န့ၣ် အကဲတၢ်သ့ၣ်ညါ အကဲတၢ်မၤလိ အကဲတၢ်နၢ်ပၢၢ်ခဲလၢာ်ခဲဆ့လီၤ. လၢတၢ်အိၣ်တၢ်ဆိး လၢပအိၣ်စကံးစကီး တၢ်ဘၣ်တတီတတီန့ၣ် တခဲန့ၣ် ကီၢ်ကၠီၣ်တဲၣ်အံၤန့ၣ် အဂၤ ပကိးဘၣ်ဃးလၢစဲခဲလၢာ်န့ၣ် တမ့ၢ်တဲပအိၣ်တတီတတီဘၣ်. မ့ၢ်ကဒီး အမၢလၢပအိၣ်တတီတတီ လၢ အံးဆၢကွၢ်ဆၢလီၤစး မ့ၢ်ကဒီး ပကအိၣ်ဒၣ်ဝဲထဲဒၣ်ဝဲ တိစၢၤမၤစၢၤလီၤစးဒီးတမ့ၢ်ကဘၣ်နီၤ လၢတၢ်ခုထီၣ်လၢတၢ်တီၢ်ခဲအံၤ မ့ၢ်ကဒီး ပမ့ၢ်တဲ ความได้เปรียบ နီၤ ความได้เปรียบ လၢပကိးတၢ်လၢ ပန့ၢ်လၢတၢ်အဂ့ၤန့ၣ် ပအိၣ်ကစၢၢ်ကလိန့ၣ် အဂ့ၤနီၢ်ဂ့ၤဒံးအီၤ ပအိၣ်ဒီးဘုအိၣ်ဒီးဟုန့ၣ် ဒ်သိးလၢအဂၤ ပမံၤပပှၢ်တၢ်တဲဖးလီၤန့ၣ် ပှၢ်တၢၢ်လီၤ. တၢ်ဖီၣ်ဃာ်ကျၢၤဃာ်န့ၣ်မ့ၢ်ကမ့ၢ်ဒီးလီၢ်ခၢၣ်ဆၢၣ်မ့ၢ်ဘု ခီခီဒီးတၢ်ဘူၣ်တၢ်ဘါအံၤ မ့မ့ၢ်တမ့ၢ်တၢ်ဘူၣ်တၢ်ဘါဘၣ် ပတိစၢၤလီၤစးနီတဂၤဘၣ်. မ့ၢ်ပကိးပကိးလၢ စူၢ်စးမ့ၢ်တအိၣ်လၢတၢ်တိစၢၤမၤစၢၤ အန့ၣ် တၢ်ဘူၣ်တၢ်ဘါခီပညီ စူၢ်ဂ့ၤစးဂ့ၤ စူၢ်ကညီၤစးကညီၤန့ၣ်အီၤတခါန့ၣ်အီၤ တၢ်ဘူၣ်တၢ်ဘါ ခီခီဒီး လၢဘုလၢဟုန့ၣ် အလိၣ်ဒိၣ်ထူၣ် လိၣ်ဒိၣ်ထူၣ် ဒီးကိးလၢဂၤဒီး ဘၣ်ယိၣ်စးအုး ဘၣ်ဃးလၢ ဘုကဟးဂီၤ ဘုကလဲၤ နၢ်စံးနၢ်ကၠိအန့ၣ် ဖံဖု ပမံၤပပှၢ်န့ၣ် ဆိကမိၣ်ဝဲဒၣ် လၢန့ၣ်ထံဃီလီၤ. ပဘၣ် ဘုမ့ၢ်လဲၤခီပညီ ဘုမ့ၢ်လဲၤဒီးကဘၣ်လဲၤလၢတၢ်အဂ့ၤ လဲၤတပှၢ်တၢၢ် တမ့ၢ်တလဲၤလၢ ပက အဂၤကလဲၤလၢတၢ်ကူၣ်တၢ်လီ ကလဲၤလၢနၢ်စံးနၢ်ကၠိဟါ အဂၤဘၣ်န့ၣ် တဲဖးပလီၢ်ဖး မ့ၢ်ဒ်လဲၣ်ကၢ်လီၤ ပကၢ်လီၤစးတၢ်လီၤတံၢ်လီၤဆဲးဒီး အန့ၣ်ဒီးအကဲတၢ်လၢအဂ့ၤကတၢၢ်ထူၣ်ဒီး အန့ၣ်ဒီးပစူးခုသးခုနီၤ တခဲန့ၣ် မ့မ့ၢ်မံန့ၢ်အီၣ်မုၣ်နီၤ ဆိကမိၣ်တၢ်ဆိကမိၣ်တၢ်ဆိကမိၣ်မုၣ်ကိးဂၤလီၤ. ဒ်သိး အါနီၤဒီးဘၣ်ယိၣ်ဒီးလၢတၢ်ကၠိတၢ်ဆါဒီးခဲအံၤဒီး ပကဟဲဟံးတမ့ၢ်ဘၣ်နီၤ. အန့ၣ်ကၠီယိာ်န့ၣ် အကဲတိာ်ထဲလၢ အဂၤန့ၣ်ဒီးကဟဲဟံးဒၣ်ဝဲ ထဲ အကၠီယိာ်န့ၣ်လီၤ လၢခူလၢဝ့ၢ်လၢစိၤလၢအတဟဲထီၣ်ဘၣ် တဟဲထီၣ်ဘၣ် ပှဲၤတဘၣ်လဲၤလီၤက့ၤက့ၤ ဒ်န့ၣ်ကလီၤလီၤနီၤ. အန့ၣ်ဒီးစံးဘျုးစံးဖှိၣ်ဒီး ขอขอบคุณอนุโมทนา ဒီးท่านอาจารย์พระครูวิสุวัฒน์ ตลอดถึงสถานีวิทยุวัดฝายหิน อำเภอเมือง จังหวัดเชียงใหม่ ที่ฮับสัญญาณได้ ในรายการเสียงธรรมจากอาจารย์ วันนี้ได้อู้ได้จ๋า ได้ทำความเข้าใจ แลกเปลี่ยน ระหว่างการช่วยเหลือซึ่งกันและกัน ระหว่างพี่น้องต่างบนดอยก็ดี พื้นราบก็ดี อันนี้ก็เลยบ่ได้อู้คนเดียวเนาะ อันนี้ก็ขอทำความเข้าใจให้ท่านอาจารย์ ทางสถานีวิทยุวัดฝายหินโดย ก็ขอขอบคุณเป็นอย่างสูง กราบอาราธนา ขอบคุณ กราบขอบคุณท่านอาจารย์ ตลอดถึงผู้ดูแลสถานีวิทยุวัดฝายหิน FM 104.50 เมกะเฮิรตซ์ เป็นอย่างสูง ขอบคุณครับผม เวลาก็หมดในรายการของสถานีวิทยุเนาะ ของวัดฝายหินแล้ว ก็ขอขอบคุณอนุโมทนา อันนี้ပစံးဘျုးစံးဖှိၣ်နီၤ ท่านอาจารย์พระครูวิสุวัฒน์ ก็เดอสถานีวิทยุเลิฟวัดฝายหิน รับสัญญาณในวันพฤหัสวันศุกร์ ตั้งแต่เวลา 8 โมงถึง 9 โมงเนาะ ก็มี 8 นาฬิกาถึง 9 นาฬิกา ก็มาวันพฤหัสวันศุกร์เนาะ เมื่อ လၢလီၢ်ခီတနံၤတနံၤတနံၤ အဒဲပစံးဘျုးစံးဖှိၣ် ပကတ့ၢ်အမၢပတိတဲတၢ်စိတၢ်စီ လၢပကစၢ်ဒၣ်ဝဲတဂၤ မ်ယၤတၢ်လီၢ်ခီတနံၤတနံၤညါဒီး ပကဲတၢ်လၢတၢ်တဲစကံၢ်တဲစကီးနီၤ အန့ၣ်ဒီး ပအဂၤ တဲဆူညါနၢ်ပၢၢ်ဒ်န့ၣ် အန့ၣ်ကနၣ်ဒီးတၢ်သဘံၣ်ဒီးပကတဲဒ်န့ၣ်.